ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒီးပုၢ်ဒ့ကၢ်လံၤမိၢ်ပၢ်သရၣ်သမါ ခိၣ်နၢ်ခဲလၢာ်, တနံၤညါအံၤ ဆိကမိၣ်သး ထံၣ်လိာ်ကဒီးသးလံ, အဝဲကတဲသကိးတၢ်ဒီးသုတၢ်ဂ့ၢ်တၢ်ကျိၤဒီး တမ့ၢ်တၢ်လၢအလီၤတိၢ်လီၤဆီဘၣ်, ဒ်အညီနုၢ်အသိးလီၤ. မ့ၢ်တီၢ်တၢ်ဂ့ၢ်န့ၣ် အါတက့ၢ်လီၤလၢ အဝဲ ပတဲလဲၣ် ဝါဃံသ့ၣ်တဖၣ်န့ၣ် ကဲအီၤသးဘံလါဆၣ်ဒီး ပယီၤလၢတမူတနီၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်သးဘံလါဆၣ်အဃိသတးဒီးတီၢ်ထီၣ်လီၤ. အဝဲန့ၣ် တၢ်ဂ့ၢ်တၢ်ကျိၤန့ၣ် ကအိၣ်ဝဲဒၣ်ခံခါ, နာ်က့ တၢ်ဂ့ၢ်တၢ်ကျိၤန့ၣ် အဝဲတၢတခါန့ၣ် အဝဲ ဘၣ်ဃးဒီး KNDO အဝဲသုးရ့ၣ်ဃိးတၢ်ဂ့ၢ် နုာ်လီၤခးပယီၤဖဲအူကြ့ၣ်ထၣ် အဝဲန့ၣ်တၢတခါဒီး ခေတ်သစ် Media ဒုးဟးထီၣ်, ဘၣ်ဆၣ်ဒီးယဲယတတဲဒ် ခေတ်သစ် Media ကွဲးဝဲအသိးဘၣ်. ခေတ်သစ် Media န့ၣ် ကွဲးဝဲယိယိလီၤ. မ့မ့ၢ်လၢ ကြီပူၤနီၢ်ကီၢ်တၢ်အိၣ်သးန့ၣ် ခီပညီလွဲတကဲတမှဲ, မ့ၢ်တဲအီၤဒီးတုၤလီၤ ဒိၣ်တကဲမး, ဒီးဝဲတၢ်ဂ့ၢ်တၢ်ကျိၤန့ၣ်တၢတခါ, ဒီးခံခါတခါန့ၣ် အဝဲဖဲမဟါတနံၤန့ၣ် အဝဲ ကရံၣ်နံၣ် ထီၣ်သ့ဝဲဒၣ် ပယီၤစခါန့ၣ် ခံဖျၢၣ်မ့ၢ်နီၤ, ကရံၣ်နံၣ်ထီၣ်သ့ဝဲဒၣ်ပယီၤစခါန့ၣ်ခံဖျၢၣ်. အဝဲ တၢ်ဂ့ၢ်တၢ်ကျိၤန့ၣ်ဒ်အံၤ, ဖဲအပူၤကွံာ်မဟါတနံၤဖဲ ဟါလီၤခီ January မံးနံး 40 ဘျဲၣ်ဖဲန့ၣ်ဆၢကတီၢ်န့ၣ် အဝဲ KNDO လၢသုးရ့ၣ်ဃိးန့ၣ် အဝဲနုာ်လီၤခးဝဲဒၣ်ပယီၤဖဲ အဝဲ အူကြ့ၣ်ထၣ် 559, 559 အသုးရ့ၣ်အဟီၣ်ကဝီၤဆၢကတီၢ်န့ၣ် ဟဲခးဝဲဒၣ်ဒ်လဲၣ်န့ၣ် ပယီၤသုးတဂၤန့ၣ် ပှၤလဲၤခိးအီၤဒီးပှၤကွၢ် မူခိၣ်စူၤ, မူခိၣ်စူၤဒီးဆၢကတီၢ်ဒီးဖဲန့ၣ်အခါဒီးအဝဲ ပကတဲလၢ ပှၤတဂၤန့ၣ်ဒ်ပဆိကမိၣ်သးလၢပှၤတဲတၢ်အပူၤန့ၣ် တမ့ၢ်သုးဖိယိယိဘၣ်, ကမ့ၢ်သုးခိၣ်လၢ ကမ့ၢ်သုးခိၣ်ဂီၢ်ဂံၢ် သုးဆှံခွါ သုးဒ့ခွါ ဒိဒ်စၢ်မံၤ တဂၤဂၤ နပတသ့ၣ်ညါလီၤတံၢ်ဘၣ်. နာ်က့န့ၣ် တၢ်အိၣ်သးနီၢ်နီၢ်န့ၣ် မၤသးဒ်န့ၣ်, ဘၣ်မနုၤလဲၣ်န့ၣ် ဝံၤဘျီန့ၣ် ဖဲလၢဟဲဆှးဝဲဒၣ်အကရၢၢ်ဆၢကတီၢ်န့ၣ်, ဟဲဆှးဝဲဒၣ်ဆၢကတီၢ်န့ၣ် ဟးဆှးဝဲဒၣ်အကရၢၢ် တုၤလၢဆှးဝဲဝံၤဒီးက့ၤဒီး အဝဲပကတဲလၢဆီၣ်လၢယီၤဒ့ ကွၢ်ကၠိဒီးဆၢကတီၢ်န့ၣ်ဒီး ပှၤခးအီၤလၢ sniper ဒီးရံးကွံာ်ဝဲဖဲန့ၣ်လီၤ. ဒီးပဆိကမိၣ်သးလၢမ့ၢ် sniper ချံ 338 အ 308 အချံတဘၢဘၢညါန့ၣ်ဒီး အတဘၣ်ဒီး အဝဲ အတသံဒီးအလၢ်လၢ်တအိၣ်ဘၣ်, နသးနါပှၤတသပီၣ်ဒီး အဝဲန့ၣ် ဒီးသံဝဲဖဲန့ၣ်လီၤ. ပမ့ၢ်တဲတၢ်ကတိၤလၢာ်န့ၣ် သံဝဲဖဲန့ၣ်လီၤ. ဘၣ်ဆၣ်ဒီးလီၤဆီတခါလၢအဝဲန့ၣ်န့ၣ် ပတဲလၢအသုးခိၣ်ဧါ ဒီးပှၤဘၣ်မူဘၣ်ဒါလၢဒိၣ်ထီၣ်အါန့ၣ် ပတဲသ့တခါလၢ တုၤလၢ ပှၤခးအီၤဝံၤတဘျီဃီန့ၣ် အဝဲပထံၣ်ဘၣ်လၢ တုၤလၢပအိၣ်ဖဲန့ၣ် တုၤလၢဟါလီၤခီ ခီပညီန့ၣ် ပှၤသုးဖိလၢအအိၣ်ဘူးလၢပကတဲတၢ်လီၢ်ဒ်သိးသ့ၣ်ဘီဘိမ့ၢ်ဂ့ၤ လၢဝီၤလံၤမ့ၢ်ဂ့ၤ တၢ်လီၢ်ကျါန့ၣ် အဝဲပှၤနၢ်ဟူက့ၤဝဲဒၣ်ကျိသီၣ် 120 သီၣ်မ့ၢ်နီၤ. လၢမနုၤအဃိလဲၣ်န့ၣ် ခီဖျိလၢအဝဲန့ၣ်န့ၣ် ခးဝဲခးလီၤတ့ၢ်ကျိန့ၣ် ကတုၤလၢနၣ်ရံၣ် 10 လၢနံၤညါမး. အဃိသတးန့ၣ် အဝဲတၢ်လီၤဆီတခါ တၢ်လၢပယီၤန့ၣ် မ့ၢ်သံလီၤအယိယိဖိန့ၣ် ပာ်လိာ်သးသိထွံၣ်သိထိးလဲၣ်မး အတကယိးစဲးတၢ်ဘၣ်, အတကယိးစဲးတၢ်ဘၣ်. အဃိသတးန့ၣ်န့ၣ် အဝဲမ့မ့ၢ်လၢအခးလီၤတ့ၢ်ကျိဖးယံာ်ယါန့ၣ်န့ၣ် ပနာ်ဒီးပဆိကမိၣ်လၢကဘၣ်မ့ၢ်လၢ အဝဲပကတဲအဖံဘၣ်ခိၣ်ဘီထီၣ်တဂၤလီၤ. မ့မ့ၢ်အဖံဘၣ်ခိၣ်မ့ၢ်တဘီန့ၣ် အဝဲတမၤဘၣ်န့ၣ် အဝဲန့ၣ်န့ၣ် တၢ်ဂ့ၢ်တၢ်ကျိၤအီၤဒီးပန့ၢ်ဘၣ် detail လၢအဝဲန့ၣ်ပှၤတၢ်မဲာ်ညါဖိ လၢပတအဲၣ်ဒိးပာ်ဖျါ အမံၤတဂၤမ့ၢ်နီၤ. နာ်က့ ခေတ်သစ် Media ဒုးဟးထီၣ်ဝဲအဃိသတးဝံၤလံန့ၣ် အဝဲယတဲဖျါထီၣ်က့ၤလီၤ. ခေတ်သစ် Media မ့ၢ်တဟးထီၣ်ဒံးဘၣ်န့ၣ် ခီဖျိဝဲတၢ်သုးမုၢ်ဒိၣ်န့ၣ်အိၣ်ဒီးတၢ်သိၣ်တၢ်သီတၢ်ဘျၢ ပကဘၣ်ဆှၢလီၤပျံၤ တဆီတဆီတဆီတုၤလၢအဝဲန့ၣ် ခီပညီန့ၣ် သုးရ့ၣ်ဝါခါ သုးရ့ၣ်ဝါခါဝံၤဒီး သုးက့ သုးက့ဝံၤဒီးကထီၣ်သုးသးဝါခါ အဃိသတးန့ၣ် ကဘၣ်လဲၤတဆီတဆီယါန့ၣ်မးဒီး အဝဲ ပတဲလၢ လဲၤလၢတဆီတဆီဝံၤမးဒီး အဝဲန့ၣ် ပတဲကီးပၢမး သ့မး မ့ၢ်ဟးထီၣ်လၢ Karen National Union အ page တၢ်မနုၤယါန့ၣ် ပတဲကီးသ့, နာ်က့မ့မ့ၢ်လၢ အဟီဒီးမ့ၢ်လၢအဝဲတဒ့ဟးထီၣ်လၢတၢ်ချၢအဃိသတးဒီး ပတဲကီးမ့ၢ်နီၤ. အဝဲန့ၣ် တၢ်ဂ့ၢ်တၢ်ကျိၤန့ၣ်တၢတခါ, ဒီးခံခါတခါ မုာ်ကဒီးလံ, မုာ်ကဒီးလံ, အဝဲ ကရံၣ်နံၣ်ဖဲမဟါတနံၤအဆၢကတီၢ်န့ၣ် ပယီၤလၢသုးဟဲအိၣ်ဖဲဖရူစိၤဒံၣ်မီစိၤန့ၣ် တၢ်လီၢ်ခံတီၤ နာ်က့န့ၣ် တၢ်လီၢ်ခံတီၤ ဒီးအဝဲကရံၣ်နံၣ်ပှၤတၢ်ပၢၢ်ဆၢဖိသ့ၣ်တဖၣ် နုာ်လီၤဒုးဝဲဒၣ်အီၤ, ဒီးမၤန့ၢ်ဝဲဒၣ်အီၤအကျိန့ၣ် မၤန့ၢ်ဝဲဒၣ်ကျိ န detail ဒ်တၢ်တတဲဖျါစ့ၢ်ကီးဒံးဘၣ်, ဒီးပယီၤအသုးနာ်က့န့ၣ် ပှၤအသံနာ်က့ ပှၤတမၤဖျါတၢ်ဂီၤဘၣ်. ဘၣ်မနုၤလဲၣ်န့ၣ် ခဲန့ၣ် တၢ်ဒုးတဝံၤတတ့ၢ်ဒံးဘၣ်, ဒုးတၢ်ခီပညီန့ၣ် တဝံၤတတ့ၢ်ဒံးဘၣ်အဃိသတးန့ၣ် ပှၤတမၤဖျါဒံးဘၣ်. အဝဲတၢ်ကစီၣ်န့ၣ် ကွဲးလီၤဝဲဒၣ်ဒ်န့ၣ်, ဒီးပမ့ၢ်ကွၢ်က့ၤလၢ ဖရူၤစိၤ ဒံၣ်မီစိၤ အဝဲန့ၣ် လွဲၢ်ကီၢ်ခဲန့ၣ် ပယီၤသ့ၣ်တဖၣ်န့ၣ် ခီဖျိလၢအဝဲပှၤလဲၤထီၣ်စခါခံတီၤအဃိသတးန့ၣ် ခဲန့ၣ် ကတီၤထီၣ်အသး လၢကဘၣ်ထိသုးကျိၤအဂီၢ် မ့ၢ်သုးကျိၤပှ့ၤဘိပှ့ၤဘိဒုးတသ့ၣ်ညါဘၣ် နကမၤဝဲလီၤ. နာ်က့ဒီးကမၤဒၣ်ဝဲ ကမၤဒၣ်ဝဲ န့ၣ်ပှၤခိးလီၤခိၣ်လီၤ ဒီးအဝဲမၤတ့ၢ်လံဝဲလံ. အဃိသတးန့ၣ်ဒီး ခဲအံၤဒုး ကဆဲးမၤဆူၣ်ထီၣ်လီၤ. ဒီးပှၤကွဲးတၢ်ကစီၣ်ဖိစ့ၢ်ကီးန့ၣ် ကွဲးဝဲဒၣ်လၢ ဆူမဲာ်ညါန့ၣ် ကရ့ၣ်နံၣ်ကီၢ် စးထီၣ်ဖရူၤစိၤ ဒံၣ်မီစိၤ လွဲၢ်ကီၢ် ဖဲန့ၣ်န့ၣ် တၢ်ဒုးကဆူၣ်ထီၣ်ဝဲဒၣ် ကွ့ၢ်ကွ့ၢ် တၢ်ဒုးကဆူၣ်ထီၣ်ဝဲဒၣ် ကွ့ၢ်ကွ့ၢ်န့ၣ်လီၤ. ဘၣ်မနုၤလဲၣ်စိၤ ပယီၤန့ၣ် ကတီၤလီၤအသးလၢပှၤလၢကယၤ လၢကဟဲနုာ်လီၤဝဲဒၣ်န့ၣ်လီၤ. ဖဲန့ၣ် ဖဲမဟါဆၢကတီၢ်န့ၣ် ပှၤမၤဝဲဒၣ် စခါဖျိခံဖျၢၣ်ဒီးပယီၤန့ၣ် သံဒီဒူၣ်ဒီထၢ ဒီးမၤန့ၢ်တၢ်ဖိအလံၤဒီထၢ, နာ်က့ခီဖျိလၢ သုးရ့ၣ်သ့ၣ်တဖၣ်န့ၣ် တဲဒၣ်လၢတၢ်ကစီၣ်လီၤ ဆှၢတၢ်ဂီၤ ဒီးဆှၢလၢ detail န့ၣ် တဟ့ၣ်ဒ်တၢ်ခွဲးတၢ်ယာ်လၢ ခေတ်သစ် Media ဘၣ်အဃိသတးန့ၣ်န့ၣ် ခေတ်သစ် Media စ့ၢ်ကီးန့ၣ် ပတပာ်ဖျါထီၣ်ဝဲဒၣ်ဘၣ်, ဒီးတပာ် ခီပညီ ပကတဲလၢ ခေတ်သစ် Media စ့ၢ်ကီးန့ၣ် တပာ်ဖျါထီၣ်ဝဲဒၣ်မး, အဝဲန့ၣ်မ့ၢ်ပာ်ဖျါထီၣ်ဒီးကဘၣ်ဃ့န့ၢ်တၢ်ခွဲးတၢ်ယာ် ကကနနလီၤ. အဃိသတးန့ၣ်ဒီး မ့ၢ်တၢ်တခါလၢတၢ်ကစီၣ်လၢအမုာ်လီၤမး, အဝဲန့ၣ်တခါဒီး တၢ်လၢယအဲၣ်ဒိးတဲကီးဟီန့ၣ် လီၢ်ခံကတၢၢ်တခါန့ၣ် ဖဲသုးက့သၢတၢ်ဒုးမဟါန့ၣ် အဝဲပှၤထံၣ်န့ၢ်ပယီၤကၠိ 15 ဂၤလီၤ. ဘၣ်ဆၣ်နာ်က့လၢအဝဲန့ၣ် ပှၤက့ၤကွဲးက့ၤဝဲဒၣ်ဟီန့ၣ် ပယီၤန့ၣ်ကသံခဲလၢာ်လၢပှၤ 40 ကပိာ်ကပၤမးနီၤ. အဃိသတးန့ၣ် အဝဲတနီၤနီၤစံးအသံယံၤ, ဒီးတနီၤနီၤစံး အကျိလီၤတံၢ် ကစၢ်စံး န့ၣ်မ့ၢ်အိၣ်, အဃိသတးန့ၣ်မ့ၢ်ဒၣ်တဲသ့ၣ်ညါက့ၤသု ဖဲမဟါန့ၣ် တဲဒၣ်လၢ ကသံလၢပှၤ 40 လဲၣ်လၢဖဲန့ၣ်မးနီၤ. တၢ်ပယီၤသုးလိၣ်ဖဲန့ၣ်ခါ မ့ၢ်တဲတၢ်ကတိၤလၢပှၤပ့ၢ်သီၣ် 2 သီ 3 သီ 4 သီယါန့ၣ်ဘျီဒီး ဃံးဝဲတသံ ဟးဝဲတသံလၢ ကဘီယူၤဟဲခးနၤတၢ်ဒီး ခးဝဲတဘၣ်အီၣ်ပှၤညီက့ၤက့ၤ ဒီးတခါ ဒီးလၢ အဃိသတးန့ၣ် ပယီၤသုးလိၣ်ဖဲန့ၣ်ဒီး ပမ့ၢ်တဲလၢသံလၢာ်ဒီးသံလီၤန့ၣ် ကွၢ်လီၤထံကျိထီၣ်ဖီပူၤပဲလဲၤထီၣ်လၢ တၢၣ်ပူၤ မိၢ်လိၣ်မၤလၤကယၤ အဃိသတးန့ၣ်ဒီး နၢနၢပှၢ်သ့ ဆိကမိၣ်န့ၣ် တဘျီညါဒုး ဘ့လးညါအုၣ်ဒုးအီၣ်တဘူးလၢၤဧါ, ပှၤဘ့လးညါအုၣ်လၢ တခိၣ်ပှၤအီလီၤစံးဝ့ၢ်စွဲဒုး ဆိကမိၣ်သးအီၣ်ညါအုၣ်တဘူးလၢၤဧါ, အဝဲန့ၣ်ဒုး မ့ၢ်အီၣ်ဂၤမ့ၢ်အီၣ်အီၣ်ယၤဒုးအီၣ်တဘူးလၢၤ အီၣ်လီၤထံပှၤကညီ အဃံကွဲကန့ၣ်အီၣ်တဘူးလၢၤဘၣ်. အဃိသတးန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤလၢအဲၣ်ဒိးဒုးသ့ၣ်ညါသုန့ၣ် တၢ်တခါ ဖဲမၤသနံၤန့ၣ် KNDO သုးရ့ၣ်ဃိး ခးသံပယီၤ အပှၤဘၣ်မူဘၣ်ဒါတဂၤ ဒီးခံခါတခါန့ၣ် အဝဲ ခံခါတခါန့ၣ် အဝဲ မ့ၢ်ဝဲဒၣ်တၢ်မနုၤလဲၣ်န့ၣ် ခံခါတခါန့ၣ်မ့ၢ်ဝဲဒၣ် ခီပညီန့ၣ် ကရ့ၣ်နံၣ်ထီၣ်မၤန့ၢ်က့ၤတၢ်လီၢ်ခံတီၤ ဒီးသၢခါတခါန့ၣ် တၢ်ပာ်ဖျါအီၤလီၤတံၢ်လီၤဆဲးက့ၤပယီၤသံဝဲဒၣ်လွံၢ်ဂၤလၢ အဂၤ 40 လၢသုးက့သၢမၤကိၣ်လီၤ. တၢ်ဘျုး.